ကစီၣ်ကဟဲဝဲအသိး ဖးဒိကနၣ်လံာ်စီဆှံသၢတီၤ, လံာ်စီဆှံသၢတီၤ တဲတတီၤဖျါဖဲ စံၣ်တဲၤတဲလီၤတၢ် အဆၢဒိၣ် 11 အဆၢဖိ 9 တုၤလၢ 10, စံၣ်တဲၤတဲလီၤတၢ် အဆၢဒိၣ် 11 အဆၢဖိ 9 တုၤလၢ 10. ဖိသၣ်ခွါဧၢ, လၢနဖိသၣ်ခွါအဖဲမုၢ်ဒီးသးခုတက့ၢ်. ဒီးမၤမုာ်နသးလၢနဖိသၣ်ခွါအမုၢ်နံၤအတီၢ်ပူၤ, ဒီးလဲၤတၢ်လၢနသးအကျဲပူၤ, ဒီးဖဲတၢ်ဘၣ်နမဲာ်တက့ၢ်. ဘၣ်ဆၣ်ဒီးသ့ၣ်ညါနဲလၢကယဲၢ်တၢ်ခဲလၢာ်န့ၣ်အဃိ, ယွၤကဒုးဟဲနၤဆူတၢ်စံၣ်ညီၣ်အပူၤတက့ၢ်. မၤသးဒ်န့ၣ်ဒီးသုးကွံာ်တၢ်မၤကိၢ်မၤဂီၤနသး, ဒီးသုးကွံာ်တၢ်အၢလၢနဖံးနညၣ်တက့ၢ်. အဂ့ၢ်ဒ်အံၤ, ဖိသၣ်ဒီးဖိသၣ်ခွါထီၣ်အလီၢ်န့ၣ် မ့ၢ်တၢ်ကလီကလီလီၤ. ခံတီၤတတီၤ, ခံတီၤတတီၤဖျါဖဲ ထါစံးထီၣ်ပတြၢၤယုၢ်, ထါစံးထီၣ်ပတြၢၤယုၢ် 119 အဆၢဖိ 9, ထါစံးထီၣ်ပတြၢၤယုၢ် 119 အဆၢဖိ 9. ပှၤဖိသၣ်ခွါကမၤကဆှီအကျဲဒ်လဲၣ်, မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးန့ၣ်လီၤ. သၢတီၤတတီၤ, သၢတီၤတတီၤဖျါဖဲ 2 တံၤမသ့း အဆၢဒိၣ် 2 အဆၢဖိ 22, 2 တံၤမသ့း အဆၢဒိၣ် 2 အဆၢဖိ 22. ဒီးဃ့ဟးဆှဲးဖိသၣ်ခွါအတၢ်သးကွံတဖၣ်, ဒီးလူၤတၢ်တီတၢ်လိၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိး, အိၣ်ဒီးပှၤလၢအကိးထီၣ်ကစၢ်လၢအသးကဆှီတဖၣ်တက့ၢ်. မုၢ်ဟါဒီနၣ်ရံၣ်အံၤ ပှၤလၢကဟ့ၣ်ပှၤတၢ်ကစီၣ်မ့ၢ်ဝဲဒၣ် သရၣ် Jonathan န့ၣ်လီၤ. ဟ့ၣ်လီၤတၢ်ဆၢကတီၢ်လၢစုပူၤလဲၣ်ဆံးဆံးန့ၣ်လီၤ. ဟါလၢအဂ့ၤကိးဂၤဒဲး, ဆိစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်လၢကစၢ်အဘျုးအဖှိၣ်အဃိ, လါအ့ဖြ့ၣ် ဒီးတနၤညါ တလါညါ ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ် လၢတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, လၢပတဂၤစုာ်စုာ် ပလီၢ်သနၢၣ်ဒၣ်ပဝဲန့ၣ် ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒ်န့ၣ်အသိး တဟါညါအံၤ မုၢ်သၢနံၤတၢ်ဘါ နွံဖးဖီတၢ်ဘါအကတီၢ်န့ၣ် ယနွံန့ၢ်ဘၣ်အခွဲးအယာ် အဆၢကတီၢ်လၢယကဘၣ်ဟ့ၣ်ခီဟ့ၣ်နီၤတၢ်ကစၢ်ယွၤအဃိ, စံးဘျုးဘၣ်ကစၢ်ယွၤဘျုးဖှိၣ်န့ၣ်လီၤ. ကိးလါဒဲးဘၣ်နီၤ မုၢ်သၢနံၤတၢ်ဘါတၢ်ရဲၣ်တၢ်ကျဲၤ လၢနွံအကတၢၢ်အဂီၢ်ဘၣ်နီၤ, တၢ်ရဲၣ်တၢ်ကျဲၤန့ၣ် အိၣ်ဝဲဒၣ်လၢ social committee သ့ၣ်တဖၣ်စုပူၤအသိးန့ၣ်, social committee က့ၤဟ့ၣ်မူဟ့ၣ်ဒါ ကျဲးစၢးကရၢဘၣ်နီၤ, တဟါညါအံၤအဂီၢ် ကဟံးန့ၢ်တၢ်ဆၢကတီၢ်အဂီၢ်ဘၣ်နီၤ, ဒ်န့ၣ်အသိးလီၤ ကျဲးစၢးကရၢန့ၣ်လၢဟ့ၣ်မူဟ့ၣ်ဒါယၤလၢယကဘၣ်ဟ့ၣ် တၢ်ကစီၣ်လၢတဟါညါအံၤအဂီၢ်အဃိဘၣ်နီၤ, စံးဘျုးဘၣ် social committee ဒီးကျဲးစၢးကရၢပှၤမၤသကိးတၢ်ကိးဒံနီၢ်ဂၤဒဲးန့ၣ်လီၤ. န့ၣ်အသိးတဟါညါအဂီၢ်ဘၣ်နီၤ, တၢ်ဂ့ၢ်လၢ ပှၤဘၣ်မူဘၣ်ဒါသ့ၣ်တဖၣ် ဃုထၢတ့ၢ်လံအဖီခိၣ်န့ၣ် ယကဟ့ၣ်ခီဟ့ၣ်နီၤန့ၣ်လီၤ. တၢ်ဂ့ၢ်အခိၣ်တီအံၤ မ့ၢ်ဝဲဒၣ် ခ့ခါသးစၢ်တၢ်စူၢ်တၢ်နာ် ဒီးအဝဲန့ၣ် ယက့မ့ၢ် translate direct မ့ၢ်နီၤ, translate direct ဆူပယီၤကလုာ်န့ၣ်ဘၣ်နီၤ, ယနၢ်ပၢၢ်ဒ်လဲၣ်န့ၣ်ဒီး ခေတ်လူငယ်ယုံကြည်ချက် ဘၣ်နီၤ, အခီပညီဖိယနၢ်ပၢၢ်ဒ်န့ၣ်ဘၣ်နီၤ. ကဲလီၤ လၢယဂီၢ်ဘၣ်နီၤ, ယတၢ်နၢ်ပၢၢ်အဃိအတဲတဘၣ်ဘၣ်နီၤ, တမျိုးတဘာဘိဘၣ်နီၤ, ခ့ခါသးစၢ်တၢ်စူၢ်တၢ်နာ်ဆိုတော့ ခေတ်လူငယ်ယုံကြည်ချက် ဆိုတော့ တၢ်လၢဘၣ်ဃးဒီးတၢ်နာ်အံၤန့ၣ်ဘၣ်နီၤ, လၢယဂီၢ်န့ၣ်ဒီးမ့ၢ်ဝဲဒၣ် timeless faith ဘၣ်နီၤ. တၢ်နာ်အံၤန့ၣ် မ့ၢ်ဘၣ်ဃးလၢ တမ့ၢ်ထဲလၢညါဘၣ်, တမ့ၢ်လၢခ့ခါဘၣ်. တၢ်နာ်အံၤန့ၣ် မ့ၢ်ဝဲဒၣ်တၢ်နာ်လၢအမူဘၣ်နီၤ, ကိးဆၢကတီၢ်ကိးနၣ်ရံၣ်ဒဲး, စိၤတစိၤဝံၤတစိၤန့ၣ် တၢ်နာ်အံၤန့ၣ် မ့ၢ်ဝဲဒၣ်တၢ်နာ်လၢအမူဘၣ်နီၤ, တမ့ၢ်ထဲခ့ခါဘၣ်ဘၣ်နီၤ. အဃိဒီး တနံၤအံၤဘၣ်နီၤ, ဘၣ်ဆၣ်ဒီး တၢ်ဂ့ၢ်အဖီခိၣ်န့ၣ်ဘၣ်နီၤ, ယကတဲဒၣ်ခ့ခါတၢ်အိၣ်သးအဖီခိၣ်, တၢ်စူၢ်တၢ်နာ်လၢသးစၢ်သ့ၣ်တဖၣ်ကဘၣ်သ့ဟံးဃာ်ဘၢဃာ်န့ၣ်လီၤ. တမ့ၢ်လၢကတဲတၢ်စူၢ်တၢ်နာ်အသီလၢဘၣ်ထွဲဒီးသးစၢ်သ့ၣ်တဖၣ်, တၢ်စူၢ်တၢ်နာ်လၢ ဘၣ်ထွဲအလၢပှၤသးစၢ်သ့ၣ်တဖၣ်တမ့ၢ်ဘၣ်. တၢ်စူၢ်တၢ်နာ်လၢ ပှၤသးစၢ်သ့ၣ်တဖၣ်ကဘၣ်သ့ဟံးဃာ်ဘၢဃာ်တၢ်န့ၣ် မ့ၢ်ဝဲဒၣ်န့ၣ်ဘၣ်နီၤ, မ့ၢ်ဝဲဒၣ်ပမိၢ်ပၢ်ဖံဖုသ့ၣ်တဖၣ်အတၢ်စူၢ်တၢ်နာ် လၢသန့ၤထီၣ်အသးလၢ ဘျၢထံခရံာ်ဖိအတၢ်မ့ၢ်တၢ်ဒီး အတၢ်မူထွဲမၤထွဲန့ၣ်လီၤ. တၢ်နာ်လၢကဘၣ်သ့ပဟံးဃာ်ပၢၤဃာ်ဒၣ်ဝဲန့ၣ် မ့ၢ်ဝဲဒၣ် ပမိၢ်ပၢ်ဖံဖုသ့ၣ်တဖၣ်ဒီး အတၢ်စူၢ်တၢ်နာ်လၢသန့ၤထီၣ်အသးလၢ ဘျၢထံခရံာ်ဖိအတၢ်မ့ၢ်တၢ်ဒီးအတၢ်မူထွဲမၤထွဲန့ၣ်လီၤ. ပမ့ၢ်တဲခ့ခါသးစၢ်တၢ်စူၢ်တၢ်နာ်အခီပညီန့ၣ်မ့ၢ်နီၤ, အဃိလၢပမိၢ်ပၢ်ဖံဖုသ့ၣ်တဖၣ်အတၢ်စူၢ်တၢ်နာ်အံၤန့ၣ် တထီၣ်ဘးအဃိဧါ, အဃိဒီးပတဲခ့ခါသးစၢ်တၢ်ဘူၣ်တၢ်ဘါမ့ၢ်နီၤ, ကဲလီၤနံၣ်န့ၣ်သ့မ့ၢ်နီၤ. အဃိဒီးပှၤသးစၢ်သ့ၣ်တဖၣ် ဖဲခ့ခါတၢ်အိၣ်သးသ့ၣ်တဖၣ်အဖီခိၣ်န့ၣ် ပကဘၣ်ဟံးဃာ်တၢ်နာ်လၢ ပန့ၢ်သါဘၣ်လၢပမိၢ်တၢ်အိၣ်ဖှိၣ် ပမိၢ်ပၢ်သူၣ်က့သးပှၢ်သ့ၣ်တဖၣ်ဒ်လဲၣ်န့ၣ် မုၢ်မဆါတနံၤအံၤန့ၣ်မ့ၢ်နီၤ, တၢ်အိၣ်သးသ့ၣ် မုၢ်မဆါတနံၤအံၤ တၢ်အိၣ်သးသ့ၣ်တဖၣ်အဖီခိၣ်န့ၣ်မ့ၢ်နီၤ, ပကသ့ ယ့ဆိကမိၣ်က့ၤမ့ၢ်နီၤ, ပကယ့ဆိကမိၣ်က့ၤမ့ၢ်နီၤ. မုၢ်မဆါတနံၤအံၤ တၢ်အိၣ်သးသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ်လဲၣ် ပှၤသးစၢ်သ့ၣ်တဖၣ်အဂီၢ်န့ၣ် အဂ့ၤဒီးအအၢန့ၣ် ဃါဃုာ်လိာ်အသးမ့ၢ်နီၤ. တၢ်ဂ့ၤဒီးတၢ်အၢန့ၣ် တအိၣ်နီၤဖး အတၢ်ဒၣ်ဘၣ်မ့ၢ်နီၤ, တအိၣ်နီၤဖးအတၢ်ဒၣ်ဘၣ်. လီၤဆီဒၣ်တၢ် တၢ်ဂုၤထီၣ်ပတီၢ်ထီၣ်သ့ၣ်တဖၣ်အညါပူၤန့ၣ်မ့ၢ်နီၤ, တၢ်ဂ့ၤဒီးတၢ်အၢန့ၣ် အိၣ်ဃါဃုာ်အီၤ, ရောထွေးနေတယ် အကောင်းနဲ့အဆိုး မ့ၢ်နီၤ, အိၣ်ဃါဃုာ်မ့ၢ်နီၤ. မ့ၢ်တခီန့ၣ်ဒီး ထံကီၢ်တၢ်အိၣ်သးသ့ၣ်တဖၣ်, ထံကီၢ်တၢ်သိၣ်တၢ်သီလၢမၤလီၤပြံလီၤပြါ ပှၤသူၣ်ဘီၣ်သးစၢ်သ့ၣ်တဖၣ်လၢအိၣ်စ့ၢ်ကီးန့ၣ်လီၤ. တၢ်ဝဲသ့ၣ်တဖၣ်လၢမ့ၢ်ဝဲဒၣ်တၢ် မၤကီမၤခဲမၤတံာ်တာ် ပှၤသူၣ်ဘီၣ်သးစၢ်သ့ၣ်တဖၣ် အတၢ်မ့ၢ်တၢ် ဒ်န့ၣ်အသိး ပှၤသူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ် အ potential သ့ၣ်တဖၣ်အံၤန့ၣ်လၢ ထံကီၢ်တၢ်တဘၣ်လီၢ်ဘၣ်စးအဃိမ့ၢ်မ့ၢ်နီၤ, တၢ်ကီတၢ်ခဲ တၢ်သ့ၣ်တဖၣ်အဃိန့ၣ်ဒီး ကဲထီၣ်တၢ်ကီတၢ်ခဲသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢတၢ်လုၢ်အီၣ်သးသမူအဂီၢ်မ့ၢ်ဂ့ၤ, လၢတၢ်မၤလိမၤဒိးအဂီၢ်လဲၣ်, ခဲအံၤ မုၢ်မဆါနံၤအံၤန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ် အဝဲသ့ၣ်အဂီၢ်န့ၣ် ဘၣ်ကီဘၣ်ခဲမ့ၢ်နီၤ, လၢ career အဂီၢ်, အဝဲသ့ၣ်အသက်မွေးဝမ်းကြောင်း professionalism အဂီၢ်, အဝဲသ့ၣ် တၢ်လၢအဝဲသ့ၣ် သးစၢတၢ်လၢအဝဲသ့ၣ်အဲၣ်ဒိးမၤတၢ်တဆၢအဂီၢ်န့ၣ်မ့ၢ်နီၤ, ကဘၣ်ဃုထၢမနုၤလဲၣ်, ကဘၣ်မၤမနုၤလဲၣ်န့ၣ်မ့ၢ်နီၤ, တအိၣ်ရှဲရှဲဘၣ်မ့ၢ်နီၤ, အဝဲသ့ၣ်အဂီၢ် လၢခ့ခါတၢ်အိၣ်သးသ့ၣ်တဖၣ်အဖီခိၣ်န့ၣ်မ့ၢ်နီၤ, ကဲလီၤဒ်န့ၣ်မ့ၢ်နီၤ. အဃိဒီးတၢ်ခွဲးတၢ်ယာ်လၢကမၤထီၣ်မၤထီ ပှၤသူၣ်ဘီၣ်သးစၢ်သ့ၣ်တဖၣ်အတၢ်မ့ၢ်တၢ်ဒီး အဝဲသ့ၣ်အ potential အဝဲသ့ၣ်အတၢ်သ့တၢ်ဘၣ်တဆၢန့ၣ်မ့ၢ်နီၤ, အိၣ်စှၤတအိၣ်အါအါဘၣ်. ဒ်န့ၣ်အသိး တၢ်မၤကွၢ်သ့ၣ်တဖၣ်, တၢ်မၤကွၢ်သ့ၣ်တဖၣ် တၢ်ဒုးကွဲန့ၢ်လွဲန့ၢ် ပှၤသူၣ်ဘီၣ်သးစၢ်သ့ၣ်ဆူတၢ်တဂ့ၤတဘၣ်သ့ၣ်တဖၣ် လၢလုၢ်လၢ်ဒီးသကဲးပဝးတကပၤမ့ၢ်ဂ့ၤ, တၢ်ရ့လိာ်ဘၣ်ထွဲတကပၤမ့ၢ်ဂ့ၤ, ခ့ခါတၢ်အိၣ်မူအ trends, တၢ်အိၣ်မူ ခ့ခါတၢ်အိၣ်မူအပနီၣ်မ့ၢ်နီၤ, trend မ့ၢ်နီၤ, အကျဲသ့ၣ်တဖၣ်အံၤန့ၣ်မ့ၢ်နီၤ, တလီၤပလိာ်သးလၢယွၤအတၢ်ဘၣ်သးဒီးတၢ်မ့ၢ်တၢ်တီန့ၣ်လၢအိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဘၣ်ဆၣ်လၢလံာ်စီဆှံလၢခီထူၣ်ဝီ 8 န့ၣ် တဲပှၤ ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ဝဲန့ၣ် လံာ်စီဆှံအဆၢအံၤန့ၣ်လဲၣ်, မ့ၢ်ဝဲဒၣ် လံာ်စီဆှံအဆၢလၢကတိၤတၢ်လၢပှၤ တမ့ၢ် ကိးဆၢကတီၢ်ကိးနၣ်ရံၣ်ဒဲး, တမ့ၢ်လၢခ့ခါအခဲအံၤတမ့ၢ်ဘၣ်, လၢညါခါန့ၣ်လၢမ့ၢ်ဝဲဒၣ်တၢ်မ့ၢ်တၢ်တီတမံၤန့ၣ်လီၤ. အခဲအံၤ 21st century တၢ်ဂုၤထီၣ်ပတီၢ်ထီၣ်, တၢ်အိၣ်ဒီးတၢ် ခဲအံၤ တၢ်ဂုၤထီၣ်ပတီၢ်ထီၣ်လၢ နည်းပညာမ့ၢ်ဂ့ၤ technology တကပၤမ့ၢ်ဂ့ၤမ့ၢ်နီၤ, စိၤဆၢကတီၢ်အခဲအံၤန့ၣ်လၢတၢ်ဝဲန့ၣ်မ့ၢ်ဝဲဒၣ် တၢ်မ့ၢ်တၢ်တီတမံၤလီၤ. ကယဲၢ်ပှၤလၢအပျံၤယွၤဒီးအပိာ်အကျဲတဖၣ်န့ၣ် ကဘၣ်ဆိၣ်ဂ့ၤဝဲလီၤ. ပှၤလၢအပျံၤယွၤစံးတၢ်န့ၣ် မ့ၢ်ဝဲဒၣ် ပှၤလၢသန့ၤလီၤအသးလၢကစၢ်ယွၤ, မၤဘၣ်ထွဲလီၤအနီၢ်ကစၢ်လၢကစၢ်ယွၤ, ပာ်စီဆှံအတၢ်မ့ၢ်တၢ် အတၢ်သ့တၢ်ဘၣ်လၢကစၢ်ယွၤအဂီၢ်န့ၣ်လီၤ. ဒ်န့ၣ်အသိး တၢ်လၢပှၤလၢအပိာ်အကျဲ, ပိာ်ကစၢ်အကျဲတဖၣ်န့ၣ် စံးဝဲဒၣ် ပှၤလၢအလဲၤတၢ်ဒီးကစၢ်ယွၤ, walk with God, လဲၤတၢ်ဒီးကစၢ်ယွၤ, ဒီးယွၤကလုၢ်ကထါအတၢ်နဲၣ်ကျဲအသိးန့ၣ်လီၤ. ဖဲ 1 မိၤၡ့အဆၢဒိၣ် 5, 24 န့ၣ် ပကထံၣ်ဘၣ်စီၤဃနိၣ်, အဝဲန့ၣ်မ့ၢ်ပှၤတဂၤလၢလဲၤတၢ်ဒီးယွၤ, အ့နီၣ်, အ့နီၣ်, ဃနိၣ်စီၤဃနိၣ်န့ၣ်မ့ၢ်ဝဲဒၣ်လဲၤတၢ်ဒီးယွၤ, ဒီးတအိၣ်ဘၣ်ဝဲဘၣ်ဒီး အဂ့ၢ်ဒ်အံၤ ယွၤဟံးန့ၢ်အီၤလီၤဒီး အခီပညီန့ၣ်ဒီး အဝဲတလဲၤခီဖျိဘၣ်တၢ်သံတၢ်ပှၢ်အီၤဘၣ်နီၤ, လၢလံာ်စီဆှံအညါပူၤန့ၣ် အ့နီၣ်, အဝဲတလဲၤခီဖျိဘၣ်တၢ်သံဘၣ်. မ့ၢ်မနုၤအဃိလဲၣ်န့ၣ်ဒီး အဝဲအတၢ်အိၣ်မူန့ၣ်မ့ၢ်ဝဲဒၣ် အဝဲန့ၣ်မ့ၢ်ဝဲဒၣ်လဲၤတၢ်ဒီးကစၢ်ယွၤဒီး အတၢ်အိၣ်မူအံၤန့ၣ်ဘၣ်နီၤ. ဒ်န့ၣ်အသိး ဖဲ 1 မိၤၡ့အဆၢဒိၣ် 6, 9 န့ၣ်လၢပကထံၣ်ဘၣ် အဝဲန့ၣ်ပဝဲခဲလၢာ်ခဲဆ့ပသ့ၣ်ညါလီၤ မ့ၢ်ဝဲဒၣ်စီၤနိအၤ စီၤနိအၤန့ၣ်လည်းမ့ၢ်ဝဲဒၣ်ပှၤအတီၤတဂၤ ဒီးပှၤအလၢအပှဲၤလၢ ပှၤတစိာ်ဒၣ်အီၤအကျါလီၤ. ဒီးစီၤနိအၤလဲၤဒၣ်ဒီးယွၤလီၤ. အဝဲ စီၤနိအၤန့ၣ်မ့ၢ်ပှၤတဂၤလၢလဲၤဒၣ်ဒီးယွၤလီၤ. စီၤနိအၤအံၤန့ၣ်မ့ၢ်ဝဲဒၣ်ပသ့ၣ်ညါလီၤ. အဝဲဆိဆၢကတီၢ်အခါန့ၣ် တၢ်အၢတၢ်သီတဆၢ, တၢ်ဘၣ်အၢဘၣ်သီတဆၢ ပှဲၤလၢဟီၣ်ခိၣ်အဖီခိၣ် ဘၣ်ဆၣ်အဝဲလဲၤဒၣ်ဒီးကစၢ်ယွၤ, ကစၢ်ယွၤဘၣ်အသးအီၤ, အဃိဒီးအဝဲ ဒိးန့ၢ်ဘၣ် vision မ့ၢ်နီၤ, vision လၢကဘီထီၣ် ကဘီ, ကဘီ, အဝဲ ဒ်ကစၢ်မၢအီၤအသိးန့ၣ် အဝဲဘီ ဘီကဘီဒီးဝံၤဒီး ဆၣ်ဖိကီၢ်ဖိတဆၢန့ၣ်ဘၣ်နီၤ, ဒ်ကစၢ်ယွၤအတၢ်နဲၣ်ကျဲအသိးန့ၣ် အဝဲ ဆၣ်ဖိကီၢ်ဖိတဆၢ အဖိအလံၤ အစၢအသွဲၣ်တဆၢန့ၣ် အဝဲကီၢ်ဆူအဝဲအကဘီညါပူၤဘၣ်နီၤ. ဆိုတော့ လၢတၢ်ဂ့ၢ်အဖီခိၣ်န့ၣ် ပသ့ၣ်ညါဘၣ်မနုၤလဲၣ်န့ၣ် လၢစီၤနိအၤအဆၢကတီၢ်အခါန့ၣ် လၢကစၢ်ယွၤ စံၣ်ညီၣ်ဟီၣ်ခိၣ်ဘၣ်နီၤ, ခီဖျိလၢတၢ်ထံဒိၣ်ဘၣ်နီၤ, တၢ်စူ အနံၤ 40 အနၤ 40 တၢ်စူအဃိန့ၣ် ကစၢ်ယွၤမၤကဆှီထီၣ်ကွံာ်ဟီၣ်ခိၣ် ခီဖျိတၢ် ဘၣ်နီၤ ထံလူၢ်ဘၢတၢ်ဘၣ်နီၤ, တၢ်ထံဒိၣ်နိယွၤဒီး ဘၣ်ဆၣ်စီၤနိအၤဒီးအဒူၣ်ထၢဟံၣ်ဖိဃီဖိသ့ၣ်တဖၣ်အံၤန့ၣ်ဘၣ်နီၤ အဝဲသ့ၣ် တဘၣ်တၢ်စံၣ်ညီၣ်အိၣ် အဝဲသ့ၣ်ဒိးန့ၢ်ဘၣ်ဘၣ်နီၤ တၢ်အုၣ်က့ၤခီၣ်က့ၤဘၣ်နီၤ ပထံၣ်ဘၣ်. ဒ်န့ၣ်အသိးကစၢ်ယွၤမၤတၢ်အၢၣ်လီၤအီလီၤလၢစီၤနိအၤဘၣ်နီၤ. အဃိဒီးတၢ်ဝဲအံၤန့ၣ်မ့ၢ်ဝဲဒၣ် ပကထံၣ်ဘၣ်မနုၤလဲၣ်န့ၣ် ပှၤလၢအပျံၤယွၤ ပှၤလၢလဲၤတၢ်ဒီးကစၢ်ယွၤသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်အံၤန့ၣ် ကဘၣ်ဆိၣ်ဂ့ၤဝဲလီၤ. ယွၤကမၤတၢ်အၢၣ်လီၤအီလီၤလၢအဝဲသ့ၣ်တဖၣ်န့ၣ်လီၤ. ဒ်န့ၣ်အသိးလီၤ မုၢ်မဆါတနံၤ ပူၤဒီးသးစၢ်သ့ၣ်တဖၣ်အံၤန့ၣ် ဒ်န့ၣ် ပမ့ၢ်ပျံၤယွၤဒီးမ့ၢ်လဲၤတၢ်ဒီးကစၢ်ယွၤန့ၣ်ဒီး ကစၢ်ယွၤအတၢ်အိၣ်ဒီးပှၤ ကစၢ်အတၢ်အံးထွဲကွၢ်ထွဲပှၤ ယွၤအတၢ်အၢၣ်လီၤအီလီၤဒီးပှၤန့ၣ်ဒီး အိၣ်ဝဲဒၣ်လၢပဂီၢ်စ့ၢ်ကီးန့ၣ်လီၤ. အဃိဒီးအဝဲသ့ၣ်တဖၣ်အံၤန့ၣ်ဘၣ်နီၤ စီၤနိအၤမ့ၢ်ဂ့ၤ, စီၤဃနိၣ်မ့ၢ်ဂ့ၤဘၣ်နီၤ အဝဲသ့ၣ်လဲၤတၢ်ဒီးယွၤအဃိန့ၣ် ကစၢ်ယွၤအံးထွဲကွၢ်ထွဲအဝဲသ့ၣ်တဖၣ်န့ၣ် ပကထံၣ်ဘၣ်န့ၣ်လီၤ. ဒ်န့ၣ်အသိးလၢလံာ်စီဆှံလၢ လံာ်စံၣ်တဲၤတဲလီၤတၢ် အဆၢဒိၣ် 11 အဆၢဖိ 90 အဝဲန့ၣ်ပကထံၣ်ဘၣ်မနုၤလဲၣ်န့ၣ်ဘၣ်နီၤ, ဖိသၣ်ခွါဧၢ, လၢနဖိသၣ်ခွါအဖၢမုၢ်ဒီးသးခုတက့ၢ်. The joy of youth တၢ်ဝဲန့ၣ် ဖိသၣ်ခွါအဆၢကတီၢ်န့ၣ် သးခု, သးခုလၢဖိသၣ်ခွါအဆၢကတီၢ်တက့ၢ်. တၢ်လၢဖိသၣ်ခွါအဆၢကတီၢ် သးခုတၢ်လၢဖိသၣ်ခွါအဆၢကတီၢ်အံၤန့ၣ် မ့ၢ်ဝဲဒၣ်မနုၤလဲၣ်န့ၣ်ဘၣ်နီၤ, တၢ်လၢသးစၢ်တၢ်မ့ၢ်တၢ်, သးစၢ်အဆၢကတီၢ်အံၤန့ၣ် မ့ၢ်ဝဲဒၣ် ယွၤအတၢ်ဟ့ၣ်ပှၤန့ၣ်လီၤ. ပှၤသူၣ်ဘီၣ်သးစၢ်သ့ၣ်တဖၣ်ဒီး ညီနုၢ်သ့ၣ်ညါလၢဘၣ်နီၤ, ပှၤအိၣ်ဒီးတၢ်ဂံၢ်ဆူၣ်ဘါဆူၣ်, ပှၤအိၣ်ဒီးတၢ်မံမီၢ်, ပှၤအိၣ်ဒီးတၢ်သ့တၢ်ဘၣ်, အိၣ်ဒီးအ strength တၢ်ဂံၢ်တၢ်ဘါဂ့ၤဘၣ်နီၤ. အဃိဒီး တၢ်ဝဲတၢ်ခဲလၢာ်ခဲဆ့န့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဟ့ၣ်လီၤ. ဒ်န့ၣ်အသိး တဲမနုၤလဲၣ်န့ၣ် သးခုတက့ၢ်, ဒီးမၤမုာ်နသးလၢနဖိသၣ်ခွါအမုၢ်နံၤအတီၢ်ပူၤ, ဒီးလဲၤတၢ်လၢနသးအကျဲပူၤ, ဒီးဖဲတၢ်ဘၣ်နမဲာ်တက့ၢ်. ဘၣ်ဆၣ်ဒီးသ့ၣ်ညါနဲ လၢကယဲၢ်တၢ်ခဲလၢာ်န့ၣ်အဃိ, ယွၤကဒုးဟဲနၤဆူတၢ်စံၣ်ညီၣ်အပူၤန့ၣ်တက့ၢ်. Remember, remember, သ့ၣ်နီၣ်ထီၣ် လၢတၢ်လၢနမၤတၢ်အဖီခိၣ်ပူၤန့ၣ်ဘၣ်နီၤ, တၢ်ခဲလၢာ်အဖီခိၣ်န့ၣ် ယွၤကဒုးဟဲနၤဆူတၢ်စံၣ်ညီၣ်အပူၤန့ၣ်တက့ၢ်. အဆၢဖိ 10 န့ၣ်ဒီးတဲပှၤမနုၤန့ၣ် ဖိသၣ်ခွါထီၣ်အလီၢ်န့ၣ် မ့ၢ်တၢ်ကလီကလီလီၤ. တၢ်လၢပပှၤသူၣ်ဘီၣ်သးစၢ်အဆၢကတီၢ်အံၤန့ၣ် မ့ၢ်ဝဲဒၣ် တမ့ၢ်တၢ်အထူအယိာ်ဘၣ်နီၤ, လီၤထူလီၤယိာ်တမ့ၢ်ဧိၤ, မ့ၢ်ဝဲဒၣ်တၢ်တစိၤတလီၤဖိလီၤ. အခိုက်အတန့် ကာလတစ်ခုဖြစ်တယ်. မုၢ်တနံၤန့ၣ်ဒီး ပှၤသးစၢ်န့ၣ် ကကဲထီၣ်ပှၤသးပှၢ်န့ၣ်လီၤ. တချုးလၢပှၤသးစၢ်အခါန့ၣ် မ့ၢ်ဝဲဒၣ် ဖိဒံဖိသၣ်, ဖိဒံဖိသၣ်ဝံၤတဆီဘၣ်တဆီဘၣ်. အဃိဒီးတၢ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်. ဒီးသးစၢ်အဆၢကတီၢ်န့ၣ်လဲၣ်, ကဘၣ်အိၣ်ဒီးတၢ်ဃုထၢတၢ်မၤတၢ် ပမ့ၢ်တဲဒၣ်အဒိန့ၣ်ဒီး ပကဘၣ်ဖှံလီၤတၢ်ဘၣ်နီၤ, လၢသးစၢ်အကတီၢ်န့ၣ်. ဘၣ်မနုၤအဃိလဲၣ်န့ၣ် လံာ်စီဆှံညါပူၤန့ၣ်တဲဘၣ်ဘၣ်နီၤ, တၢ်လၢပဖှံတၢ်အံၤန့ၣ် မုၢ်တနံၤန့ၣ် ပကဘၣ်က့ၤ ကူၣ်ဘၣ်နီၤ, ပြန်ရိတ်ရမယ်, ကိုယ်စိုက်တဲ့အရာကို ကိုယ်ပြန်ရိတ်ရမယ်. တၢ်ဝဲန့ၣ်မ့ၢ်ဝဲဒၣ် တၢ်ရိတ်သိမ်းခြင်းကတော့ ဒါကတော့ ဘၣ်ဃးဒီးကစၢ်ယွၤအတၢ်စံၣ်ညီၣ်ပေါ့နော်။ ဖဲလံာ်ကလၤတံအဆၢဒိၣ် 6 အဆၢဖိ 7, 8 န့ၣ်, သုတလီလီသုသးတဂ့ၤ, ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢအဖှံတၢ်ဘၣ်ဃးဒီးအညၣ်ဒၣ်ဝဲန့ၣ် ကကူးတၢ်အုၣ်သံ ဘၣ်ဃးဒီးတၢ်ညၣ်န့ၣ်, ဒီးပှၤလၢအဖှံတၢ်ဘၣ်ဃးဒီးသးန့ၣ် ကကူးတၢ်မူလီၤထူလီၤယိာ် ဘၣ်ဃးဒီးသးန့ၣ်လီၤ. တၢ်မၤလၢဖဲသးစၢ်အကတီၢ် တၢ်မၤလၢပဃုမၤတၢ်န့ၣ် မ့ၢ်ဝဲဒၣ်ပဖှံလီၤတၢ်လီၤ. ပဖှံလီၤတၢ်န့ၣ်န့ၣ် မုၢ်တနံၤန့ၣ် ပကဘၣ်က့ၤကူးန့ၣ်လီၤ. ဒ်န့ၣ်အသိး ဖဲသးစၢ်အကါန့ၣ် ပအိၣ်ဒီးတၢ်ဂံၢ်တၢ်ဘါ, ပအိၣ်ဒီးအထူအစီၤ, ပအိၣ်ဒီး potential, ပတၢ်အလၤအလၣ်, တၢ်သ့တၢ်ဘၣ်, ပအိၣ်ဒီးပှၤသးစၢ်အထူအစီၤအခါန့ၣ် ပဖှံတၢ်အံၤန့ၣ် ပဖှံတၢ်လၢ မုၢ်တနံၤပကဘၣ်က့ၤကူးနီၣ်န့ၣ်လီၤ. မုၢ်တနံၤန့ၣ် ဖဲပသးအနံၣ်လါဟဲအါအခါန့ၣ်ပေါ့နော်, တၢ်ဝဲတဆၢန့ၣ် ပကဘၣ်က့ၤကူးလီၤန့ၣ်လီၤ, ကူးန့ၣ်လီၤ. ပကဘၣ်က့ၤကူးတၢ်လၢသးစၢ်အဆၢကတီၢ်န့ၣ်လီၤ. ဖဲသးစၢ်အကဆၢကတီၢ် ပဖှံလီၤတၢ်တဆၢအံၤန့ၣ် မုၢ်တနံၤန့ၣ် ပကဘၣ်ကူးန့ၣ်လီၤ. မ့ၢ်ဝဲဒၣ်သးစၢ်အဆၢကတီၢ်အံၤန့ၣ် မ့ၢ်ဝဲဒၣ်တၢ်တစိၢ်တလီၤဖိလီၤ. တမ့ၢ်အထူအယိာ်ဘၣ်. မုၢ်မဆါတနံၤအံၤ လၢဟီၣ်ခိၣ်အဖီခိၣ်န့ၣ် ဘၣ်ဃးဒီးသးစၢ်အန့ဆၢၣ်န့ၣ် naturalization of youth ပေါ့နော်, wrong naturalization of youth, တၢ်ပာ်ပနီၣ်သးစၢ်အန့ဆၢၣ်လၢကျဲအကမၣ်တဆၢအိၣ်အါမံၤအါမျိုးလီၤ. ဟါ, ပှၤသးစၢ်န့ၣ် ကဘၣ်လဲၤဆူတၢ်လီၢ်မနုၤ, ကဘၣ်မၤမနုၤလဲၣ်. ပှၤသးစၢ်န့ၣ် ကဘၣ်သ့မၤတၢ်မနုၤလဲၣ်. ပမ့ၢ်တဲဒၣ်အဒိန့ၣ်ဒီး ပှၤသးစၢ်အံၤ လဲၤတၢ်ဆူ bar, လဲၤဆူ night club, လဲၤဆူ တၢ်လီၢ်လၢ တဂ့ၤတကြၢးတဆၢန့ၣ်, အခဲအံၤ မုၢ်မဆါတနံၤဟီၣ်ခိၣ်တၢ်ထံၣ်န့ၣ်ဒီး ဟါ, တၢ်ဝဲအံၤန့ၣ်ဒီး သးစၢ်အဃိလဲၤလီၤ, တၢ်ဝဲအံၤန့ၣ်ဒီး natural လီၤ, ပုံမှန်ပဲ, လူငယ်သဘာဝမလို့, လူငယ်သဘာဝမလို့, တၢ်ဝဲအံၤန့ၣ် wrong naturalization of youth, တၢ်ပာ်ပနီၣ်ပှၤသးစၢ်အန့ဆၢၣ်လၢကျဲအကမၣ်. ဒ်န့ၣ်အသိးလီၤ. မုၢ်မဆါတနံၤအံၤန့ၣ်လဲၣ်, တၢ်မၤကမၣ်မုၣ်ကမၣ်ခွါအံၤန့ၣ်လဲၣ်, ဒ်န့ၣ်အသိးလီၤ. Normalization of adultery, infidelity. တၢ်ဝဲအံၤန့ၣ်ဒီး ပုံမှန်လီၤ, အထူအဆန်းတမ့ၢ်လၢၤဘၣ်, တၢ်မၤကမၣ်မုၣ်ကမၣ်ခွါန့ၣ် လၢတၢ်အဲၣ်ဘၢမါအဲၣ်ဘၢဝါမ့ၢ်ဂ့ၤ, မုၢ်မဆါတနံၤဟီၣ်ခိၣ် trend အကျဲသ့ၣ်တဖၣ်အံၤန့ၣ်ပေါ့နော်, အိၣ်ဒ်န့ၣ်သ့. အဃိဒီးဟီၣ်ခိၣ်န့ၣ်ဒီး ထိၣ်ဂဲၤပှၤလၢ ပတၢ်မ့ၢ်တၢ်အံၤတဆၢ ပကဘၣ်လဲၤ ထိၣ်လီၤထွံပသးလၢ တၢ်အၢတၢ်သီ တၢ်တဂ့ၤတကြၢးထၢဆူအအိၣ်န့ၣ်ပေါ့နော်, ဟီၣ်ခိၣ်အတၢ်အိၣ်သးသ့ၣ်တဖၣ်အံၤ, ဟီၣ်ခိၣ်အတၢ်သိၣ်တၢ်သီသ့ၣ်တဖၣ်အံၤန့ၣ် ထိၣ်ဂဲၤပှၤ, ဘၣ်ဆၣ်ပေါ့နော်, လံာ်စီဆှံန့ၣ်ဒီးတဲဘၣ်ပှၤ သးစၢ်အကတီၢ်န့ၣ်မ့ၢ်ဝဲဒၣ်တၢ်ကလီကလီလီၤ. အခီပညီန့ၣ်ဒီးတစိၢ်တလီၤဖိလီၤ. ဖဲသးစၢ်အကတီၢ်အခါ နမၤတၢ်နဖှံတၢ်ခဲလၢာ်ခဲဆ့န့ၣ်ဒီး မုၢ်တနံၤန့ၣ်ဒီးတၢ်စံၣ်ညီၣ်ကွီၢ် နကဘၣ်က့ၤကူးက့ၤလီၤ. အဃိဒီး သးစၢ်သ့ၣ်တဖၣ်အံၤ ပအိၣ်လၢသးစၢ်အကတီၢ်အခါန့ၣ် ပကဖှံတၢ်မနုၤလဲၣ်. ပမ့ၢ်ဖှံတၢ်အဂ့ၤန့ၣ်ဒီး မုၢ်တနံၤန့ၣ်ဒီး ပကဘၣ်က့ၤကူးတၢ်တၢ်အဂ့ၤလီၤ. ဘၣ်ဆၣ်ပမ့ၢ်ဖှံတၢ်အအၢန့ၣ်ဒီး မုၢ်တနံၤန့ၣ်ဒီး တၢ်အအၢအံၤန့ၣ်ပေါ့နော်, ကလူၤပိာ်ထွဲဆူပခံန့ၣ်လီၤ. အဃိဒီးတၢ်ဝဲအံၤန့ၣ်ပေါ့နော်, ပတၢ်ဃုထၢတၢ် ပတၢ်မၤတၢ်တမံၤလၢ်လၢ်အံၤန့ၣ် အိၣ်ဒီးအ consequences, အကျိုးဆက် ကအိၣ်. အဃိဒီး တၢ်ဝဲအံၤန့ၣ်ပေါ့နော်, လံာ်စီဆှံန့ၣ်တဲပှၤ ပာ်လုၢ်ပာ်ပှ့ၤသု သးစၢ်အတၢ်မ့ၢ်တၢ် နု ပျိုရွယ်နု ပျိုမြင့်ခြင်းကို ပျိုရွယ်ခြင်းကို တန်ဖိုးထားဖို့အတွက် သမ္မာကျမ်းစာက အဝဲ ဒုးသ့ၣ်နီၣ်ထီၣ်ပှၤန့ၣ်လီၤ. အဃိဒီး ဒ်န့ၣ်အသိးလီၤ, ဖဲပသးစၢ်အဖၢမုၢ်န့ၣ်ဒီး ပကဘၣ်သ့ၣ်နီၣ်ထီၣ်ယွၤအတၢ်မၤလိာ်အထံၣ် 10, ယွၤအတၢ်မၤလိာ်အထံၣ် 10 န့ၣ်ဒီး ပဝဲခဲလၢာ်ခဲဆ့ပသ့ၣ်ညါလီၤ. ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ, ကစၢ်အဂုၤအဂၤတအိၣ်ဘၣ်. ပတဘၣ်မၤကမၣ်ကစၢ်ယွၤအမံၤဘၣ်. ဒ်န့ၣ်အသိး ပတဘၣ်မၤကမၣ်ပခိၣ်ပဃၢၤဘၣ်. ပတဘၣ်မၤသံဘၣ်, ပတဘၣ်ဃုာ်တၢ်ဘၣ်, ပတဘၣ်သးကွံတၢ်ပှၤဂၤအတၢ်ဘၣ်. ဒ်န့ၣ်အသိး ပတဘၣ်ကတိၤကမၣ်တၢ်ပှၤဂၤဘၣ်. မမှန်သောသက်သေမခံဖို့. အဃိဒီးတၢ်ဝဲအံၤန့ၣ်လဲၣ်ပေါ့နော်, မုၢ်ဆါတနံၤအံၤ လၢဟီၣ်ခိၣ်တၢ်အိၣ်သးသ့ၣ်တဖၣ်အံၤန့ၣ်ဒီး ထိၣ်ဂဲၤပှၤဒ်သိးပကပာ်တ့ၢ်ကွံာ် ယွၤတၢ်မၤလိအထံၣ်တဆံအဂီၢ် အိၣ်အကလုာ်အကလုာ်န့ၣ်လီၤ. အဃိဒီး ဖဲပသးစၢ်အဆၢကတီၢ်န့ၣ် ပတၢ်မ့ၢ်တၢ်အံၤန့ၣ် ပကဘၣ်လုၢ်ထီၣ် ပကဘၣ်ပာ်စီဆှံလၢယွၤအဂီၢ်န့ၣ်လီၤ. တမ့ၢ်လၢတၢ်ဖံးတၢ်ညၣ်အတၢ်သးဝံၣ်ဒီး ဟီၣ်ခိၣ်အတၢ်ဘၣ်အၢဘၣ်သီတဆၢတမ့ၢ်ဘၣ်. လံာ်စီဆှံခံတီၤတတီၤလၢ ထါစံးထီၣ်ပတြၢၤ 119 အဆၢဖိ 9 န့ၣ်, ပှၤဖိသၣ်ခွါကမါကဆှီကဲဒ်လဲၣ်. မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးန့ၣ်လီၤ. အခဲအံၤ စိၤဆၢကတီၢ်အံၤန့ၣ် မ့ၢ်ဝဲဒၣ် digital age, digital age အံၤန့ၣ် ခဲခါန့ၣ်ပေါ့နော်, တၢ်အိၣ်သးန့ၣ်မ့ၢ်ဝဲဒၣ် digital တၢ်ဖံးတၢ်မၤသ့ၣ်တဖၣ်အံၤန့ၣ် ပှၤမၤတၢ်လၢ technology နည်းပညာ တၢ်ဂုၤထီၣ်ပတီၢ်ထီၣ်တဆၢအိၣ် လၢခီဖျိလၢ digital technology န့ၣ် information တၢ်လၢအဲၣ်ဒိးသ့ၣ်ညါတၢ်, တၢ်ကစီၣ်ဧါ, ပအဲၣ်ဒိးတဂၤဒီးတဂၤ ပဆဲးကျိးသ့, ပဆဲးကျိးသ့ လၢခီဖျိလၢ ကလံၤညါပူၤန့ၣ်ပေါ့နော်, information န့ၣ်ပေါ့နော်. အဃိဒီးလၢမဲာ်တဖျါအတီၢ်ပူၤန့ၣ်လၢ ပတၢ်လၢတၢ်ကစီၣ်ဧါ information တဆၢန့ၣ် ပမၤန့ၢ်သ့. တၢ် information လၢပမၤန့ၢ်တၢ်အံၤန့ၣ်ပေါ့နော်, ဂ့ၤလၢပဂီၢ်အိၣ်အသိးန့ၣ် တဂ့ၤလၢပဂီၢ် တဂ့ၤလၢပခိၣ်ပဃၢၤအဂီၢ်သ့ၣ်တဖၣ်န့ၣ်လီၤ အိၣ်စ့ၢ်ကီးန့ၣ်လီၤ. တၢ်လၢ technology န့ၣ် ပဝဲခဲလၢာ်ခဲဆ့န့ၣ် ပဘၣ်သူလီၤပေါ့နော်, ပဘၣ်သူလီၤ. ပဝဲခဲလၢာ်ခဲဆ့န့ၣ် အခဲအံၤပဖီၣ် phone တၢ်ဝဲန့ၣ် ပဘၣ်သူ technology ပေါ့နော်. ဒီးလၢတၢ်မၤလိဒီး ဘၣ်ဆၣ်လၢတၢ်မၤလိအဂီၢ်မ့ၢ်ဂ့ၤ, လၢတၢ်ဖံးတၢ်မၤအဂီၢ်မ့ၢ်ဂ့ၤန့ၣ် ပဘၣ်သူ, ဘၣ်ဆၣ်န့ၣ် ပှၤအါဂၤန့ၣ် ပှၤအါဂၤ တမ့ၢ်ထဲပှၤသူၣ်ဘီၣ်သးစၢ်တမ့ၢ်ဧိၤ, သးနံၣ်လါခဲလၢာ်ခဲဆ့ ပှၤအါဂၤဒၣ်လဲာ်န့ၣ် သူ technology လၢကျဲအကမၣ်, wrong way, wrong side, မှားယွင်းတဲ့အသုံးချမှုပုံစံမျိုးကနေပြီးတော့ နည်းပညာကိုအသုံးချတယ်။ တမၤဘျုးမၤဖှိၣ်လၢအနီၢ်ကစၢ်လၢ technology ဘၣ်. မၤကမၣ်မုၣ်ကမၣ်ခွါ ခီဖျိလၢ technology ခီဖျိလၢ digital န့ၣ် မၤကမၣ်မုၣ်ကမၣ်ခွါအိၣ်အသိးန့ၣ် တၢ်လီတၢ်ဝ့ၤ တၢ်မၤကဘျံးကဘျၣ်သ့ၣ်တဖၣ်န့ၣ် အိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်အဲၣ်ဘၢမါအဲၣ်ဘၢဝါသ့ၣ်တဖၣ်လၢ အိၣ်စ့ၢ်ကီးန့ၣ်လီၤ. ခီဖျိလၢပေါ့နော် အဝဲပှၤသ့ၣ်တဖၣ်အံၤန့ၣ်ပေါ့နော် အဲၣ်ဘၢမါအဲၣ်ဘၢဝါလၢ information ပေါ့နော် digital technology အဖီခိၣ်န့ၣ်ဒီး ဆိကမိၣ်ဘၣ် တၢ်ဝဲအံၤန့ၣ်ဒီး မတၤမးတသ့ၣ်ညါဘၣ်. ခီဖျိလၢပ phone ညါပူၤန့ၣ်ဒီး မတၤမးတထံၣ်ဘၣ်. ဘၣ်ဆၣ်ကစၢ်ယွၤထံၣ်နီၤ, ကစၢ်ယွၤသ့ၣ်ညါ, ကစၢ်ယွၤထံၣ်. အဃိဒီးပေါ့နော် တၢ်ဒဲးဘး တၢ်ဒဲးဘးအံၤန့ၣ် ယမၤလၢခံတမျိုးပေါ့နော် digital sin ပေါ့. တၢ်ဒဲးဘးလၢအဂံၢ်စဲလၢ digital အဖီခိၣ်ပေါ့ လၢတၢ်ဂုၤထီၣ်ပတီၢ်ထီၣ်အညါပူၤန့ၣ်ပေါ့နော် digital အပြစ်ပေါ့. ယနေ့ခေတ်ကြီးမှာ အပြစ်ကအမျိုးမျိုးရှိတယ်။ နည်းပညာနဲ့ဆိုင်တဲ့ digital နဲ့ဆိုင်တဲ့အပြစ်တွေလည်း များစွာရှိတယ်ဆိုတဲ့ဟာပေါ့နော်။ အဃိဒီးခီဖျိလၢယွၤအကလုၢ်ကထါန့ၣ် ပကဘၣ်မၤကဆှီပကျဲဒီးပတၢ်မ့ၢ်တၢ်န့ၣ်လီၤ. အဃိဒီးဟီၣ်ခိၣ်အံၤန့ၣ် ပှဲၤဒီးတၢ်ဒဲးဘး, တၢ်ဂုၤထီၣ်ပတီၢ်ထီၣ်အိၣ်အသိးန့ၣ် လၢတၢ်ဂုၤထီၣ်ပတီၢ်ထီၣ်အညါပူၤန့ၣ်လဲၣ် တၢ်ဒဲးဘးန့ၣ်အိၣ်လီၤ. အဃိဒီးပဝဲသ့ၣ်တဖၣ်အံၤန့ၣ်ပေါ့နော် ပကျဲသ့ၣ်တဖၣ်န့ၣ် ပကဘၣ်မၤကဆှီဒ်လဲၣ်. လံာ်စီဆှံန့ၣ်ဒီးတဲဘၣ်ပှၤလၢ ပကဘၣ်မၤကဆှီလၢ ယွၤကလုၢ်ကထါန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်လဲာ်န့ၣ် ပကထံၣ်ဘၣ်ပေါ့နော် အဝဲလဲၤဒုၣ်ဒါတၢ်အီၣ်လၢပှၢ်မုၢ်ကနၢ ယံာ် အနံၣ် 40 ခါဖဲအခါန့ၣ်လဲၣ် မုၣ်ကီၤလံၢ်ဟဲလ့ပစီအီၤလၢ ကိၣ်ပေါ့နော် ကိၣ်အံၤန့ၣ်မ့ၢ်ဝဲဒၣ် daily ကိၣ်အံၤန့ၣ်ဒီး မုန့်ဆိုတာ နေ့တိုင်းစားရတဲ့ဟာပေါ့ မုၢ်မဆါတနံၤန့ၣ်ဒီး digital အံၤန့ၣ် နေ့တိုင်းသုံးနေတဲ့အရာလို့ နေ့တိုင်းပဘၣ်ထိတွေ့ပေါ့နော် ပဘၣ်ထိတွေ့တၢ်လၢ ပဘၣ် တလီတခီ အခဲအံၤန့ၣ်ဒီးမး ခီဖျိလၢဆဲးကျိးန့ၢ်တီန့ၣ် ပဘါသကိးတၢ်ယွၤပေါ့နော် တၢ်ဝဲန့ၣ် ထိတွေ့နေရတယ် အဃိဒီး ဖဲန့ၣ်အခါန့ၣ်လဲၣ် နေ့တိုင်းထိတွေ့ရတဲ့ အစားအသောက်နဲ့ပဲ စာတန်က သခင်ယေရှုခရစ်တော်ကို လာပြီးစုံစမ်းတယ်ပေါ့နော်။ ဟဲလ့ပစီကစၢ်ယ့ၣ်ၡူးခရံာ် ဒ်န့ၣ်အသိးလီၤ. မုၢ်မဆါတနံၤလၢ ကိးဒံဒဲး တၢ်လၢပဘၣ်မၤတၢ်တဆၢ ပဘၣ်သူတၢ်တဆၢအဖီခိၣ်န့ၣ်ပေါ့နော် တၢ်လ့ပစီန့ၣ်အိၣ်. ဘၣ်ဆၣ်ကစၢ်ယ့ၣ်ၡူးခရံာ်န့ၣ် ဖဲအခါန့ၣ် အဝဲ က့စံးဆၢမနုၤလဲၣ်ဒီး စံးဝဲဒၣ်, တၢ်ကွဲးအသး ပှၤကညီကမူထဲဝဲလၢကိၣ်န့ၣ်တမ့ၢ်ဘၣ်. မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်န့ၣ်လီၤ. ဆိုတော့ ပကဘၣ်မၤကဆှီပကျဲလၢ ယွၤအကလုၢ်ကထါ ဟဲလၢယွၤအထးခိၣ်န့ၣ်လီၤ. ပတမူလၢကိၣ်ဘၣ်. ပကဘၣ်မူလၢယွၤအကလုၢ်ကထါန့ၣ်လီၤ. ကိးနံၤဒဲးတၢ်အိၣ်သးသ့ၣ်တဖၣ်အံၤန့ၣ် ပဘၣ်ထံၣ်သဂၢၢ်ဘၣ်တၢ် ကိးနံၤဒဲးတၢ်အိၣ်သးသ့ၣ်တဖၣ်အိၣ်နာ်က့န့ၣ် တၢ်ဝဲအံၤန့ၣ် တမ့ၢ်လၢ ကိးနံၤဒဲးတၢ်အိၣ်သးသ့ၣ်တဖၣ်အံၤန့ၣ် တမ့ၢ်ကိၣ်လၢ ပကဘၣ်မူကိးနံၤဒဲးအဂီၢ်တမ့ၢ်ဘၣ်. ပကဘၣ်မူဘၣ်လၢယွၤအကလုၢ်ကထါန့ၣ်လီၤ. ဒ်န့ၣ်အသိး ပကဘၣ်အိၣ်ဒီး တၢ်စီၣ်မဲာ်စီၣ်နါ digital vigilance, တၢ်စီၣ်မဲာ်စီၣ်နါ တၢ်ပလီၢ်သူၣ်ပလီၢ်သးန့ၣ်လီၤ. အဃိဒီး ပဝဲသ့ၣ်တဖၣ်အံၤန့ၣ် လၢခ့ခါတၢ်အိၣ်သးသ့ၣ်တဖၣ်အဖီခိၣ်အံၤန့ၣ်ပေါ့နော် ပနီၢ်ကစၢ်ဒၣ်ပဝဲ ခီဖျိလၢပတၢ်ဂံၢ်တၢ်ဘါ ပတၢ်သ့တၢ်ဘၣ်အံၤန့ၣ်ဒီး ပမၤကဆှီကျဲတသ့ဘၣ်. ခီဖျိလၢကစၢ်ယွၤအကလုၢ်ကထါ ခီဖျိလၢကစၢ်ကလုၢ်ကထါအတၢ်နဲၣ်ကျဲန့ၣ်ဒီး ပကျဲသ့ၣ်တဖၣ်အံၤန့ၣ်ဒီး ပမၤကဆှီတၢ်သ့န့ၣ်လီၤ. ပနီၢ်ကစၢ်ပတၢ်ထံၣ် ပတၢ်သ့ၣ်ညါအံၤန့ၣ်ဒီး ပကမၤကဆှီပကျဲအဂီၢ်န့ၣ် တထီၣ်ဘးဘၣ်. ဖဲလံာ် 1 ကတိၤဒိ အဆၢဒိၣ် 4, 23 န့ၣ် တဲဘၣ်ပှၤ လၢနပၢတၢ်ခဲလၢာ်အဖီခိၣ်န့ၣ် ပၢနသးတက့ၢ်. အဂ့ၢ်ဒ်အံၤ, တၢ်အမူထီၣ်ပၢလၢအပူၤလီၤ. အဃိဒီးပကဘၣ် guard your heart ပေါ့နော်, ပကဘၣ်အိၣ်ဒီးတၢ်ပၢသူၣ်ပၢသးပေါ့နော်, ကိုယ့်ရဲ့စိတ်နဲ့ပတ်သက်ပြီးတော့မှလည်း ချုပ်တည်းမှုရှိရမယ်ဆိုပြီးတော့မှပေါ့နော်. အဃိဒီးတၢ်ဝဲအံၤန့ၣ်ပေါ့နော်, မုၢ်မဆါတနံၤအံၤတၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်ပေါ့နော်, ပကဘၣ်မၤပှဲၤပသူၣ်ပသးလၢယွၤအကလုၢ်ကထါ ဒ်သိးပကျဲသ့ၣ်တဖၣ်ကဆှီထီၣ်အဂီၢ်န့ၣ်, ဒ်သိးပကမၤကဆှီပကျဲအဂီၢ်န့ၣ် ပကဘၣ်မၤပှဲၤပသူၣ်ပသးလၢယွၤအကလုၢ်ကထါန့ၣ်လီၤ. ယွၤအကလုၢ်ကထါအံၤန့ၣ်မ့ၢ်ဝဲဒၣ် ကိၣ်လၢတနံၤအီၤတနံၤလၢပကဘၣ်ဟံးန့ၢ်ဒီးအီၤန့ၣ်လီၤ. ဒ်န့ၣ်အသိး 2 တံၤမသ့း အဆၢဒိၣ် 2, 29 ဒီးဃ့ၢ်ဟးဆှဲး ဖိသၣ်ခွါအတၢ်သးကွံတဖၣ်, ဒီးလူတၢ်တီတၢ်လိၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိး, အိၣ်ဒီးပှၤလၢအကိးထီၣ်အကစၢ်လၢအသးကဆှီတဖၣ်တက့ၢ်. Peer pressure, peer pressure အံၤန့ၣ်ဒီးမ့ၢ်ဝဲဒၣ် တၢ်လၢ ပှၤအါဂၤပေါ့နော်, မၤအဃိန့ၣ် နကဘၣ်မၤလီၤ. နသကိးတဆၢမၤအဃိ, ကိုယ်နဲ့သတ်တူရွယ်တူတွေ, ကိုယ့်ရဲ့ရွယ်တူတွေ, အသက်ရွယ်တူတဲ့သူတွေလုပ်လို့, လောကလၢအများမိုးခါးရည်သောက်လို့ ကိုယ်လိုက်သောက်, ဆိုတော့ peer pressure, everyone doing it. အဃိဒီးနမ့ၢ်မၤအဃိန့ၣ်ဒီး တဘၣ်မနုၤမးဘၣ်, တဘၣ်ဘျံးတဂ့ၤ, တၢ်လၢ peer pressure ဒ်အိၣ်ပေါ့နော်, မုၢ်မဆါတနံၤအံၤပေါ့နော်. Peer pressure လၢပှၤသးစၢ်တဆၢ ကတြီဆၢအဂီၢ်လၢကီခဲပေါ့နော်, လၢ positive တၢ်ဂ့ၤတပိုင်းန့ၣ်ဒီးတအၢပေါ့နော်. ကောင်းတာကိုသူများလည်းလုပ်နေတာပဲ, နင်လည်းလိုက်လုပ်, တၢ်ဝဲန့ၣ်ဒီးတဘၣ်မနုၤမး, ဘၣ်ဆၣ်လၢ negative လၢတၢ်တဂ့ၤတကြၢး မဟုတ်မမှန်တဲ့ မကောင်းတဲ့အရာတွေမှာကျတော့ ဘာဖြစ်လဲ, လုပ်ဖို့အတွက်ကတော့ ဘာဖြစ်လဲ, peer pressure ကရှိတတ်တယ်နော်, peer pressure ကရှိတတ်တယ်. တၢ်လူၤပိာ်ထွဲလၢလူလၢ်အၢသီတကပၤန့ၣ် ကဲထီၣ်တၢ်ဒါစ့ၢ်ကီးန့ၣ်လီၤ. တၢ်လူၤပိာ်ထွဲ လူလၢ်အၢသီ, ဆိုတော့ တၢ်ဝဲသ့ၣ်တဖၣ်န့ၣ်လည်းမ့ၢ်ဝဲဒၣ် ပှၤအဂၤလၢလူၤပိာ်ထွဲလီၤ, နမ့ၢ်လူၤပိာ်ထွဲန့ၣ်ဒီး တဘၣ်မနုၤဘၣ်ဘၣ်, ပုံမှန်လီၤ. တၢ်ဝဲတဆ့န့ၣ်ပေါ့နော်, အိၣ်စ့ၢ်ကီးန့ၣ်လီၤပေါ့နော်. အဃိဒီးပကဘၣ်လူၤတၢ်တီတၢ်လိၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိး, ခီဖျိတၢ်မၤဘၣ်ထွဲလီၤက့ၤပသးလၢပမိၢ်တၢ်အိၣ်ဖှိၣ်, ပဒီပုၢ်ဝဲၢ်, ပဒူၣ်ပထၢ, ပတၢ်မၤဘၣ်ထွဲလီၤပသးလၢ ကစၢ်အဘီအမုၢ်တၢ်ဖံးတၢ်မၤ, တၢ်မၤသကိးတၢ်လၢတၢ်အိၣ်ဖှိၣ်အပူၤန့ၣ်လီၤ. အဃိဒီး မုၢ်မဆါတနံၤအံၤန့ၣ် တၢ်လၢဒုးကွဲန့ၢ်လွဲန့ၢ်သ့ၣ်တဖၣ်အိၣ်, ဘၣ်ဆၣ်ပဝဲသ့ၣ်တဖၣ်အံၤန့ၣ် ပကဘၣ်လူၤတၢ်မနုၤလဲၣ်. ပကဘၣ်လူၤ pursue, ပကဘၣ်လူၤ လူၤလၢအသီဧါ, တၢ်တဂ့ၤတကြၢးတဆၢဧါ. မ့ၢ်တခီန့ၣ်ဒီး ဒ်ပဝဲခရံာ်ဖိသးစၢ်သ့ၣ်တဖၣ်အသိးန့ၣ် ပကဘၣ်လူၤတၢ်တီတၢ်လိၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိး, ခီဖျိလၢမနုၤလဲၣ်. ခီဖျိတၢ်မၤဘၣ်ထွဲလီၤက့ၤပသးလၢ ပမိၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်, ပဒီပုၢ်ဝဲၢ်ပဒူၣ်ပထၢ, ပတၢ်မၤဘၣ်ထွဲလီၤပသးလၢ ကစၢ်အဘီအမုၢ်တၢ်ဖံးတၢ်မၤ, မၤသကိးတၢ်လၢတၢ်အိၣ်ဖှိၣ် တၢ်ဖံးတၢ်မၤအပူၤန့ၣ်လီၤ. တၢ်ဝဲအံၤန့ၣ် ခီဖျိလၢတၢ်စူၢ်တၢ်နာ် ပကဘၣ်လူၤပိာ်ထွဲတၢ်န့ၣ်လီၤ. မုၢ်မဆါတနံၤအံၤ ခ့ခါတၢ်အိၣ်သးသ့ၣ်တဖၣ်, တၢ်မၤအသးသ့ၣ်တဖၣ်အံၤန့ၣ် မၤယံာ်ထီၣ်ဘှါဒီးတၢ်အိၣ်ဖှိၣ်, မၤယံာ်ထီၣ်ဘှါဒီးဘီမုၢ်တၢ်ဖံးတၢ်မၤ, မၤယံာ်ထီၣ်ဘှါဒီးတၢ်ဘူၣ်တၢ်ဘါလၢသရိာ်အပူၤ အိၣ်အါမးန့ၣ်လီၤ. ခ့ခါသူၣ်ဘီၣ်သးစၢ်သ့ၣ်တဖၣ်, ခ့ခါပှၤဟီၣ်ခိၣ်ဖိသ့ၣ်တဖၣ် ပာ်လုၢ်ပာ်ပှ့ၤနီၢ်တဂၤအတၢ်သဘျ့, တစ်ကိုယ်ရေတကာယ လွတ်လပ်မှုကို တန်ဖိုးအရမ်းထားတယ်, နီၢ်တဂၤအတၢ်မ့ၢ်တၢ်, အဃိဒီး community spirit, community spirit အတၢ်ပာ်သူၣ်ပာ်သးတဆၢ ဟဲစှၤလီၤန့ၣ်လီၤ. Community spirit အံၤန့ၣ်ဒီးမ့ၢ်ဝဲဒၣ် ဒူၣ်ထၢ spirit ဘၣ်, ပမ့ၢ်တဲဒၣ်လၢပှၤကညီကျိာ်န့ၣ်ဘၣ်နီၤ. အခဲအံၤန့ၣ်ဒီး ပအိၣ်ဘၣ်လၢဒူသဝီတၢ်အိၣ်ဖှိၣ်, ပအိၣ်ဘၣ်ဒီးတၢ်အိၣ်ဖှိၣ်အဒူၣ်အထၢ, ပအိၣ်ဘၣ်လၢတၢ်အိၣ်ဖှိၣ်ဒူၣ်ထၢအကဒုအဖီလာ်, တၢ်ဝဲန့ၣ်မ့ၢ်ဝဲဒၣ် a faith community. ပဘၣ်ထွဲဒီးတၢ်အိၣ်ဖှိၣ်အဒူၣ်အထၢ, ဘၣ်ဆၣ်မုၢ်မဆါတနံၤအံၤန့ၣ် လၢတၢ်အိၣ်သးသ့ၣ်တဖၣ်အံၤန့ၣ် မၤယံာ်ထီၣ်, ပကအိၣ်ယံၤဒီး faith community ပတၢ်အိၣ်ဖှိၣ်ဒူၣ်ထၢအဂီၢ်န့ၣ် အိၣ်အါမးန့ၣ်လီၤ. လၢတၢ်ဘူၣ်တၢ်ဘါန့ၣ်လၢဘၣ်နီၤ, ခဲအံၤန့ၣ် ပာ်သူၣ်ပာ်သးလၢ တစ်ကိုယ်ရေတကာယ ကိစ္စလီၤ. လၢတၢ်ဘူၣ်တၢ်ဘါအဂီၢ်န့ၣ် တလိၣ်ပလဲၤဆူတၢ်ဘါသရိာ်လၢၤဘၣ်, တလိၣ်ပလဲၤရ့လိာ်ဘၣ်ထွဲလၢတၢ်ဘါယွၤကၠိ တလိၣ်လၢၤဘၣ်. လၢပဟံၣ်န့ၣ် ပအီၣ်လီၤပ laptop, ပအီၣ်လီၤပ phone, ပအီၣ်လီၤ တရားဟောချက် ဖိ, တၢ်ကစီၣ်ဒီး ပနၢ်ဒိကနၣ် တၢ်ဝဲန့ၣ်ဒီး ဝံၤလီၤ. တၢ်ဝဲတဆၢန့ၣ် ဟဲအိၣ်လီၤဘၣ်နီၤ. အဃိဒီးတၢ်ဝဲန့ၣ် မၤယံာ်ထီၣ် ပတၢ်ဘၣ်ထွဲဒီးမိၢ်တၢ်အိၣ်ဖှိၣ်, ပတၢ်ဘၣ်ထွဲဒီးခရံာ်ဖိ, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပတၢ်ဘၣ်ထွဲဒီးပဒူၣ်ပထၢ, တၢ်ဘၣ်ဥစ္စာပေါ့နော်, အတၢ်မ့ၢ်တၢ်တဆၢပေါ့နော်, မၤယံာ်ထီၣ်ပေါ့နော်. အဃိဒီး ဘၣ်ဆၣ်ခရံာ်ဖိတၢ်နာ်နီၢ်နီၢ်အံၤန့ၣ် တမ့ၢ်ဒ်န့ၣ်ဘၣ်. ခရံာ်ဖိတၢ်နာ်အံၤန့ၣ် တမ့ၢ်ဒ်န့ၣ်, မ့ၢ်ဒ်န့ၣ်န့ၣ်ဒီး ခရံာ်တဒုးကဲထီၣ်သူၣ်ထီၣ်တၢ်အိၣ်ဖှိၣ်ဘၣ်. ခရစ်ယာန်ယုံကြည်ခြင်းက အဲ့လိုမဟုတ်ဘူး။ တစ်ကိုယ်ရေတကာယထဲပဲ ကိုယ့်ဟာနဲ့ကိုယ် ဆုတောင်းလိုက်၊ တရားဟောချက်လေး ဖွင့်နားထောင်လိုက်၊ အဲ့ဒါတစ်ခုတည်းနဲ့ပဲ ခရစ်ယာန်ယုံကြည်ခြင်းက အဲ့လောက်ထိ မကျဉ်းမြောင်းဘူးနော်၊ မကျဉ်းမြောင်းဘူး။ အဲ့လောက်ကျဉ်းမြောင်းတယ်ဆိုတော့ သခင်ယေရှုခရစ်တော်က သူ အသင်းတော်ကိုလည်း သူ အုတ်မြစ်ချခဲ့မှာ မဟုတ်ဘူးပေါ့နော်။ ခရံာ်ဒုးကဲထီၣ်တၢ်အိၣ်ဖှိၣ်အံၤန့ၣ်ပေါ့နော်, ပကအိၣ်ဒီးတၢ်ရ့လိာ်မုာ်လိာ်, ပကဘၣ်အိၣ်ဒီးတၢ်ရ့လိာ်မုာ်လိာ်အစီဆှံ, တၢ်ရ့လိာ်မုာ်လိာ်ဘၣ်ထွဲ, ဒ်န့ၣ်အသိးလီၤ. သးစီဆှံအတၢ်ရ့လိာ်မုာ်လိာ်အံၤန့ၣ်လဲၣ်ပေါ့နော်, ပအိၣ်ဝဲတဂၤတတီၢ်, ပအိၣ်ဝဲပနီၢ်တဂၤ, ပနီၢ်ကစၢ်, ပပာ်လုၢ်ပာ်ပှ့ၤပနီၢ်တဂၤတၢ်သဘျ့အဂီၢ်န့ၣ်ဒီး သးစီဆှံအတၢ်ရ့လိာ်မုာ်လိာ်အံၤန့ၣ်လည်း ကမ့ၢ်ဝဲဒၣ်ကလီကလီန့ၣ်လီၤ. သးစီဆှံအတၢ်ရ့လိာ်မုာ်လိာ်အံၤန့ၣ် အိၣ်ဝဲဒၣ်လၢ ပတၢ်မၤဘၣ်ထွဲဒီးတၢ်အိၣ်ဖှိၣ်, ပတၢ်မၤဘၣ်ထွဲဒီးပဒူၣ်ပထၢ, ခရံာ်ဖိဒူၣ်ထၢ, တၢ်အိၣ်ဖှိၣ်ဒူၣ်ထၢအညါပူၤန့ၣ် သးစီဆှံအတၢ်ရ့လိာ်မုာ်လိာ်န့ၣ် အိၣ်ဒီးပှၤန့ၣ်လီၤ. အဃိဒီး ပဝဲသးစၢ်သ့ၣ်တဖၣ်အံၤန့ၣ် ခ့ခါတၢ်အိၣ်သးသ့ၣ်တဖၣ်အိၣ်ဒ်လဲၣ်ဒ်လဲၣ်မ့ၢ်ဂ့ၤ, ပတၢ်မ့ၢ်တၢ်သ့ၣ်တဖၣ် အိၣ်ဒ်လဲၣ်ဒ်လဲၣ်မ့ၢ်ဂ့ၤ, ပကမ့ၢ်ပှၤသးစၢ်သ့ၣ်တဖၣ်လၢအမၤနၢၤတၢ်အဂီၢ်န့ၣ် ပကဘၣ်လူၤပိာ်ထွဲ တၢ်စူၢ်တၢ်နာ်, တၢ်မ့ၢ်တၢ်တီဒီးတၢ်ဃူတၢ်ဖိး, တၢ်အဲၣ်တၢ်ကွံန့ၣ်လီၤ. ပကဘၣ်ဟးဆှဲးတၢ်မၤကပျံၤကပျၢ်, ဟီၣ်ခိၣ်တၢ်သးကွံတၢ်လီတၢ်ဝ့ၤ လၢနီၢ်တဂၤအတၢ်န့ၢ်ဘျုးန့ၢ်ဖှိၣ်အဂီၢ်န့ၣ်လီၤ. သးစၢ်သ့ၣ်တဖၣ်အံၤန့ၣ် ပကဘၣ်မ့ၢ်ပှၤလၢအကျဲးစၢးတၢ်လၢ ပှၤလၢအကျဲးစၢးတၢ်န့ၣ်လီၤ. ပဝဲပှၤသူၣ်အီၣ်သးဆး ကျဲးစၢးကရၢတၢ်အဲၣ်လီၤအီလီၤ ယဲၢ်ဘီအိၣ်, ကိးနံၤဒဲး ပဟဲထီၣ်ဘၣ်ယွၤအခါ တၢ်ဘါအခီၣ်ထံးစးထီၣ်အခါန့ၣ် ပရူးတၢ်အဲၣ်လီၤအီလီၤယဲၢ်ဘီ, တၢ်အဲၣ်လီၤအီလီၤယဲၢ်ဘီစလီၢ်န့ၣ် မ့ၢ်ဝဲဒၣ် ပအၢၣ်လီၤတူၢ်လိာ်လၢပကမၤဘၣ်ထွဲဒီးကစၢ်, ဒီးပကလူၤပိာ်ထွဲတၢ်ဂ့ၤတၢ်မ့ၢ်တၢ်တီလၢ တၢ်အိၣ်ဖှိၣ်ဒူၣ်ထဲ community အတၢ်ဘၣ်ထွဲအဂီၢ်န့ၣ်လီၤ. အဃိဒီး အဲၣ်ဒိးက့ၤဖးဖျါဘၣ် တၢတဘီန့ၣ်မနုၤလဲၣ်, လၢတၢ်သန့ၤယသးလၢ ကစၢ်ယ့ၣ်ၡူးခရံာ်လၢ တၢ်န့ၢ်ဂံၢ်န့ၢ်ဘါအပူၤ, ယအၢၣ်လီၤယသးလၢ ယကမၤတၢ်လၢအဝဲဒၣ်ဘၣ်အသးလၢယကမၤတဖၣ်န့ၣ်လီၤ. ခံဘီတဘီန့ၣ်ဒီး တၢ်ဃုထီၣ်ရ့ယသးဒီးယွၤလၢတၢ်ထုကဖၣ်ဒီးတၢ်ဖးလံာ်စီဆှံန့ၣ် ယကဒုးကဲထီၣ်အီၤလၢယလုၢ်လၢ်လီၤ. တၢ်အၢၣ်လီၤအီလီၤသၢဘီတဘီအံၤန့ၣ်ဒီး တၢ်အိၣ်ဖှိၣ်လၢယဘၣ်ဃးဒီးအီၤတဖု အတၢ်ဘူၣ်တၢ်ဘါဒီးအတၢ်ဖံးတၢ်မၤန့ၣ် ယကမၤယဲဒ်တၢ်လီၤဘၣ်ယၤအသိးန့ၣ်လီၤ. လွံၢ်ဘီတဘီန့ၣ်ဒီး ယကကျဲးစၢးကွဲပှၤဆူခရံာ်အအိၣ်, ဒီးယကဟ့ၣ်စ့ၢ်ကီးတၢ်မၤဘူၣ်လၢခရံာ်အဘီအမုၢ်အတၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်လီၤ. ယဲၢ်ဘီတဘီဒီးအကတၢၢ်တဘီန့ၣ်ဒီး ယကကျဲးစၢးလၢယထံယကီၢ်အတၢ်ဘီၣ်တၢ်ညီအဂီၢ်, ဒီးမၤအါထီၣ်ခရံာ်ဖိအတၢ်အဲၣ်ဘူးအဲၣ်ဝဲန့ၣ်လီၤ. တၢ်ဝဲန့ၣ်မုၢ်မဆါတနံၤအံၤဘၣ်နီၤ, ပကျဲးစၢးကရၢအတၢ်အၢၣ်လီၤအီလီၤ, ပပှၤခ့ခါသးစၢ်သ့ၣ်တဖၣ်အံၤန့ၣ်ဘၣ်နီၤ, တၢ်အၢၣ်လီၤအီလီၤယဲၢ်ခါအံၤန့ၣ်ဒီး ပကဘၣ်ကျဲးစၢး လူၤပိာ်ထွဲလၢ ပတၢ်အိၣ်ဖှိၣ် ဒူၣ်ထၢတၢ်ဘၣ်ထွဲအဂီၢ်န့ၣ်လီၤ. အဂီၢ်န့ၣ်လီၤ. ခ့ခါပှၤသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ် ကဘၣ်သန့ၤထီၣ်သးလၢ တၢ်ဘျံးယွၤန့ၣ် ပကဘၣ်ပာ်ကဲပာ်စီဆှံပနီၢ်ကစၢ် ပတၢ်မ့ၢ်တၢ်, ဒ်န့ၣ်အသိးပကဘၣ်ပာ်ကဲပှၤဂၤအတၢ်မ့ၢ်တၢ်န့ၣ်လီၤ. ဘၣ်မနုၤဃိလဲၣ်, တၢ်ခဲလၢာ်ခဲဆ့န့ၣ် ကစၢ်ယွၤထံၣ်ဒီးသ့ၣ်ညါတၢ်လၢ ပဖှံတၢ်တဆၢန့ၣ် မုၢ်တနံၤပကဘၣ်က့ၤကုၢ်န့ၣ်လီၤ. စီၤယိၤသးအဂ့ၢ်ပသ့ၣ်ညါလီၤ. စီၤယိၤသးန့ၣ်မ့ၢ်ဝဲဒၣ် ပှၤသးစၢ်ဖိ, အဝဲဒိၣ်တၢ်ဂ့ၤ, ဘၣ်ဆၣ်န့ၣ် အဝဲ အတၢ်အိၣ်မူန့ၣ် အတၢ်လဲၤခီဖျိသ့ၣ်တဖၣ်အံၤန့ၣ် အိၣ်အကလုာ်ကလုာ်လီၤ, အိၣ်အကလုာ်ကလုာ်လီၤ. ဘၣ်တၢ်ဆါအီၣ်ကွံာ်ဆူ ထံဂၤကီၢ်ဂၤ, ဘၣ်လဲၤအိၣ်လၢပှၤဟံၣ်, ပြီးတော့ ဟံၣ်ကစၢ်အပိာ်မုၣ်န့ၣ် လ့ပစီအီၤ, ပြီးတော့ ဘၣ်လဲၤတုၤဆူလၢဃိာ်ပူၤ, ဘၣ်ဆၣ်အဝဲ တကတိၤအၢကစၢ်ယွၤအီၤ, ဒ်န့ၣ်အသိးတမၤကမၣ်ပှၤအဂၤအီၤ, သူများရဲ့မိန်းမကိုလည်း မပြစ်မှားဘူး၊ သူ့ကိုယ်သူလည်းသူ ဖျက်လိုဖျက်ဆီးလည်းမလုပ်ဘူး၊ သူများကိုလည်း မမှားဘူး၊ သူ့ကိုယ်သူလည်းသူ အမှားအယွင်းမလုပ်သလို သူများအပေါ်မှာလည်း အမှားအယွင်းမလုပ်ဘူး။ အဃိဒီးတၢ်ဝဲအံၤန့ၣ် ဘၣ်မနုၤအဃိလဲၣ်, အဝဲ လံၤယွၤအဃိ, ကမၤကမၣ်အဂီၢ်န့ၣ်, တၢ်မၤကမၣ်အဂီၢ်န့ၣ် အဝဲမၤသ့, မၤသ့, ဘၣ်ဆၣ်န့ၣ်တမၤအီၤ ဘၣ်မနုၤအဃိလဲၣ်, ပျံၤယွၤအဃိ. အဃိဒီးပကဘၣ်သ့ပာ်လုၢ်ပာ်ပှ့ၤပတၢ်မ့ၢ်တၢ်, ဒ်န့ၣ်အသိးပကဘၣ်သ့ပာ်လုၢ်ပာ်ပှ့ၤပှၤအဂၤအတၢ်မ့ၢ်တၢ်န့ၣ်လီၤ. အဃိဒီးတၢ်မၤကမၣ်အနီၢ်ကစၢ်, အဃိဒီးအဝဲတမၤကမၣ်အနီၢ်ကစၢ်ဘၣ်, တမၤကမၣ်ပှၤအဂၤဘၣ်. အဝဲဖဲသးစၢ်အကတီၢ်န့ၣ် အဝဲဖှံတၢ်အဂ့ၤန့ၣ် ပကထံၣ်ဘၣ်န့ၣ်လီၤ. ဖှံတၢ်အဂ့ၤအဃိန့ၣ်လဲၣ်, ယွၤ, ကစၢ်ယွၤ ပာ်ထီၣ်ထီအီၤ အဝဲကဲထီၣ်ဘၣ်ပှၤပဒိၣ်ပပှၢ်, တၢ်ဝဲန့ၣ်လဲၣ်ပသ့ၣ်ညါန့ၣ်လီၤ. အဃိဒီးဘၣ်နီၤ, မုၢ်မဆါတနံၤအံၤ ပဝဲပှၤသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ် လီၤအိၣ်လၢပကဘၣ်လဲၤတၢ်ဒီးကစၢ်ယွၤ, ပကဘၣ်ပျံၤယွၤဒီးပကဘၣ်ပိာ်ယွၤအကျဲ, ဒ်န့ၣ်အသိးပကဘၣ်မၤကဆှီထီၣ်ပကျဲ, ပကဘၣ်မၤပှဲၤပသူၣ်ပသး, ပကဘၣ်မၤဘၣ်ထွဲပတၢ်မ့ၢ်တၢ်လၢယွၤအကလုၢ်ကထါ, ဒ်န့ၣ်အသိးပကမ့ၢ်ပှၤသ့ၣ်တဖၣ်လၢ ဃု လူၤပိာ်ထွဲ တၢ်မ့ၢ်တၢ်တီ တၢ်နာ် တၢ်ဃူတၢ်ဖိးတၢ်အဲၣ် ခီဖျိလၢမနုၤလဲၣ်, ခီဖျိလၢတၢ်မၤဘၣ်ထွဲလီၤက့ၤပသးလၢပမိၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်ဒူၣ်ထၢအတၢ်ဘၣ်ထွဲ, တၢ်ဝဲအံၤန့ၣ်ဒီး မ့ၢ်ဝဲဒၣ်ဘၣ်နီၤ ပပှၤခ့ခါသးစၢ်သ့ၣ်တဖၣ် အတၢ်နာ်ဘၣ်နီၤ, ခ့ခါတၢ်အိၣ်သးသ့ၣ်တဖၣ်ဒီးတၢ်စူၢ်တၢ်နာ်လၢ ပှၤသူၣ်ဘီၣ်သးစၢ်သ့ၣ်တဖၣ် ကဘၣ်ဟံးဃာ်ဘၢဃာ်တၢ်န့ၣ်လီၤ. အဃိဒီးပကဘၣ်သ့ၣ်နီၣ်ဟံးဃာ်ယွၤအတၢ်မၤလိာ်အထံၣ် 10 ဒ်သိးပကျဲသ့ၣ်တဖၣ်ကဆှီထီၣ်ကွံာ်အဂီၢ်, ခီဖျိတၢ်အဲၣ်ယွၤပျံၤယွၤဒီးတၢ်အဲၣ်ပှၤပခိၣ်ပဃၢၤန့ၣ် ပကဘၣ်လူၤပိာ်ထွဲ တၢ်မ့ၢ်တၢ်တီ ဒီးတၢ်ဃူတၢ်ဖိးန့ၣ်လီၤ. အဃိဒီး ခ့ခါတၢ်အိၣ်သးသ့ၣ်တဖၣ်ညါပူၤန့ၣ် တၢ်စူၢ်တၢ်နာ်လၢပကဘၣ် သးစၢ်သ့ၣ်တဖၣ် ပကဘၣ်ဟံးဃာ်ဘၢဃာ်တၢ်အံၤန့ၣ် မ့ၢ်ဝဲဒၣ် ပကဘၣ်လဲၤတၢ်ဒီးကစၢ်ယွၤ, ပိာ်ယွၤအကျဲ, ဒ်န့ၣ်အသိးပကဘၣ် မၤပှဲၤပတၢ်အိၣ်မူ, မၤဘၣ်ထွဲပတၢ်အိၣ်မူလၢ ယွၤအကလုၢ်ကထါတၢ်မ့ၢ်တၢ်တီ, ဒ်န့ၣ်အသိးပကဘၣ်မၤဘၣ်ထွဲ ပမိၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်အဒူၣ်ထၢ, ဒ်န့ၣ်အသိး ပကခီဖျိလၢတၢ်မၤဘၣ်ထွဲပမိၢ်တၢ်အိၣ်ဖှိၣ်အံၤန့ၣ် ပကလူၤပိာ်ထွဲ တၢ်မ့ၢ်တၢ်တီ, တၢ်စူၢ်တၢ်နာ်ဒီး တၢ်ဃူတၢ်ဖိးန့ၣ်လီၤ. မ်ကစၢ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပှၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.